ဒီးတၢ်ပၢတၢ်ဆှၢလၢ ရူ တၢ်ဖံးတၢ်မၤ ဝဲလဲၣ်တၢ်ဖံးတၢ်မၤန့ၣ် ဂ့ၤထီၣ်ဝဲတစဲးဘၣ်တစဲး, ဒီးခဲအံၤခိၣ်နၢ်သ့ၣ်တဖၣ်အံၤန့ၣ် ပဖိပလံၤအယွဲၢ် ဟဲက့ၤဖျိထီၣ်အံၤ M.Div, Master ဘွဲ့, MTh, MTh သ့ၣ်တဖၣ်အိၣ်ထီၣ်ဝဲ, ဒီးထံဖိကီၢ်ဖိမၤန့ၢ်မး doctor, doctorate အိၣ်ထီၣ်ဝဲအဃိန့ၣ်ဒီး အဝဲအံၤပကွၢ်က့ၤအီၤန့ၣ် အတၢ်ဝဲအံၤ မ့ၢ်တၢ်လၢအကြၢးဘၣ်ဝဲလၢအပတီၢ်လၢခိၣ်နၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ ကမၤတၢ်ဆူညါလီၤ. အဃိန့ၣ်ဒီး ပထံၣ်ဘၣ်လၢ ဝဲၤကျိၤသ့ၣ်တဖၣ်အသနၢၣ်န့ၣ်ဒီး ပှၤမၤသကိးတၢ်သ့ၣ်တဖၣ် လၢပပူၤအယွဲၢ် ပဖိပလံၤအယွဲၢ် ဟဲက့ၤနုာ်လီၤမၤလီၤတၢ်လံ. အဝဲသ့ၣ်အတီထီၣ်ဘၣ်လၢ တၢ်ကူၣ်ဘၣ်ကူၣ်သ့လၢသူၣ်ဂ့ၢ်သးကျိၤအဃိန့ၣ်ဒီး ခဲအံၤန့ၣ် ကရၢကရိတၢ်ဖံးတၢ်မၤအပူၤသ့ၣ်တဖၣ်န့ၣ် အါတက့ၢ်အိၣ်ဒၣ်ထဲလၢပှၤသ့ computer ဒီး ဖံးတၢ်မၤတၢ်သ့ၣ်တဖၣ်လီၤ. ဒီးပပာ်ဂံၢ်ပာ်ဘါဘၣ်ဝဲသ့ၣ်တဖၣ် ဒီးအဝဲသ့ၣ်မၤလိမၤဒိးဘၣ်တၢ်လၢကၠိတခါ ဝံၤဒီးမၤလ့ၤလၢ Christian တၢ်ဖံးတၢ်မၤတခါ research လၢ Christian ဂုာ်ကျဲးမၤဝဲအဃိန့ၣ်ဒီး ပထံဖိကီၢ်ဖိသရၣ်သမါလၢ တုၤအိၣ်ဘၣ်ထွဲဆူ Christian အပတီၢ်န့ၣ်ဒီး သ့ၣ်ညါမၤလိအါထီၣ် မၤလ့ၤအါထီၣ်ဘၣ်ဝဲဒီးတၢ်ဖံးတၢ်မၤသ့ၣ်တဖၣ် ဒီးမ့ၢ်တၢ်လၢအကြၢးဘၣ်ဝဲလီၤ. အဃိဒီးအပတီၢ်တခါဖိဒုဒီး ပကီၢ်န့ၣ် ဒီးလၢညါ ပှၤလဲၤ ပှၤမၤန့ၢ် မံၤလၤသးကဝီၤမ့ၢ်စှၤဘၣ်ဆၣ် ခဲအံၤအါထီၣ်ဝဲလၢ နံၣ်လါဒိၣ်အတီၤသ့ၣ်တဖၣ် တုၤအီၤလၢ MTh သ့ၣ်တဖၣ် လံာ်စီဆှံကၠိသ့ၣ်တဖၣ်န့ၣ် doctorate သ့ၣ်တဖၣ်န့ၣ်လံ. အဃိန့ၣ်ဒီး အဝဲအံၤကစၢ်အဘျုးအဖှိၣ်လီၤ. ဒီးပပှၤမၤသကိးတၢ်သ့ၣ်တဖၣ်လၢဘၣ်ထွဲဒီးကရၢဝဲၤကျိၤသ့ၣ်တဖၣ်န့ၣ်ဒီး အဝဲသ့ၣ် မူထွဲမၤထွဲဝဲ ခိၣ်နၢ်သ့ၣ်တဖၣ်အတၢ်ဟံးစုနဲၣ်ကျဲ ကစီဒီလီၤဘၣ်နီၤ. ဒီးပဝဲၤကျိၤကရၢတခါန့ၣ် အဲၣ်ဒိးဘှီထီၣ် အဲၣ်ဒိးမၤ ဝဲၤကျိၤအမုၢ်နံၤဧါ အဲၣ်ဒိးဒုးကဲထီၣ်မနုၤလဲၣ် အဲၣ်ဒိးမၤမနုၤလဲၣ်န့ၣ်ဒီး အိၣ်ဒီးအတၢ်တိာ်လီၤ. အဒိန့ၣ်ခဲအံၤန့ၣ် PDF အိၣ်ထီၣ်တယံာ်ဒံးဘၣ် လၢ 4 နံၣ် 5 နံၣ် 6 နံၣ်အတီၢ်ပူၤလီၤ. သရၣ်မုၣ်ဒိၣ်တ့ၢ်မ့ၢ်ဖံးဝဲက့ၤအဆၢကတီၢ်လီၤ. အဝဲသ့ၣ်အိၣ်ဒီးကသူၣ်ထီၣ်ဝဲၤကျိၤ တၢ်သူၣ်ထီၣ် ဒ်န့ၣ်အသိးလံာ်လဲၢ်တၢ်ဆဲးတၢ်လၤ သရၣ်မုၣ်စၢ်ဘျုးအဃိစ့ၢ်ကီး အဝဲ တိာ်ပာ်လၢကသူၣ်ထီၣ်ဝဲၤကျိၤတၢ်သူၣ်ထီၣ် ဒီးအဝဲသ့ၣ်ဃုကျဲလီၤ. ဒီးလၢတၢ်ဖံးတၢ်မၤအံၤသ့ၣ်တဖၣ်အပူၤန့ၣ်ဒီး ပဘၣ်တဲလိာ်ပသးလၢကျိၣ်စ့ လံာ်စီဆှံကၠိစ့ၢ်ကီး ကျဲးစၢးဘှီထီၣ်တၢ်တခါဖံးတခါ ပိာ်မုၣ် ကၠိဒွဲဝံၤဒီး ပိာ်ခွါကၠိဒွဲအိၣ်ပာ်စၢၤ ပဒိၣ်စိ လံာ်ရိဖှိၣ်ဒၢးသ့ၣ်တဖၣ်ကမၤထီၣ်ဝဲအသီ ဒီးသရၣ်သမါအိၣ်ဟံၣ်ကမၤထီၣ်ဝဲသ့ၣ်တဖၣ် တၢ်သ့ၣ်တဖၣ်အံၤန့ၣ်မ့ၢ် တၢ် ပဘၣ်ဂံာ်ဂူာ်စံးကတိၤလၢ ဝဲၤကျိၤတခါဘၣ်တခါအတၢ်အိၣ်သးအဖီခိၣ်ဘၣ်နီၤ. အဃိန့ၣ်ဒီး ပဆီၣ်ထွဲမၤစၢၤက့ၤပဝဲၤကျိၤသ့ၣ်တဖၣ်န့ၣ် အိၣ်ဒီး ပဘၣ်ဃုကျိၣ်ဃုစ့တူၢ်လိာ်ဆူတၢ်အိၣ်ဖှိၣ်အဃိဒီး ပဘၣ်မၤဘၣ်လိာ်ဖိးမံဒီး ကဝီၤခိၣ်နၢ် ဒီးကီၢ်ပစၢ်အကမံးတံာ် လၢတၢ်ဃုကျိၣ်ဃုစ့လၢဘၣ်မနုၤလဲၣ် အခဲအံၤန့ၣ် ပတဲလၢပတဘှီတၢ်သူၣ်ထီၣ်အိၣ်ကတီၢ်လီၤ. ဘၣ်ဆၣ်ဒီး ဟဲနုာ်ဒီးပဘှီထီၣ်ဘၣ်တမုာ်ဘျီၣ်ဒီး မၤကဒီးတၢ်ခဲအံၤ ပဘှီထီၣ်ဘၣ်က့ၤ တၢ်ဘှီဝံၤက့ၤ ကီၢ်ဝဲၤလီၢ်မၢ် Johnson ဟံၣ် ဒီးလၢအဘၢၣ်စၢၤန့ၣ် Christian တၢ်သူၣ်ထီၣ်ခိထၣ်ပဘၣ်ဟ့ၣ်အိၣ် ကီၢ်ကဘျၢထံ Christian ခိထၣ်ပဘၣ်ဟ့ၣ်အိၣ် လၢတၢ်ဒ်အံၤအဃိန့ၣ်ဒီး လၢတၢ်လဲၤခီဖျိလၢတၢ်ဖံးတၢ်မၤအပူၤဒုး တၢ်ကီတၢ်ခဲလၢပဘၣ်စံးကတိၤဂံၢ်ဂူာ်လိာ်သးလၢ တၢ်သူၣ်ထီၣ်ဘှီထီၣ်သ့ၣ်တဖၣ်ဒုးဘၣ်လဲၤခီဖျိလီၤ. ဘၣ်ကတိၤလီၤ. အဃိတၢ်သ့ၣ်တဖၣ်အံၤ မ့ၢ်တုၤလၢအဝဲသ့ၣ် အဝဲၤကျိၤကရၢတၢ်သူၣ်ထီၣ် ပကဃ့တၢ်မၤဘူၣ်လံန့ၣ် ပဘၣ်စံၣ်ဃဲၤတဲသကိးဆူၣ်ဆူၣ်နးနးလီၤ. အခဲအံၤန့ၣ် ပကီၢ်ဝဲၤလီၢ်အသီလၢပတိာ်ပာ်ဒီးပဃုဘၣ်အီၤစ့အီၤန့ၣ် အိၣ်ဝဲလၢ 500 ဘျဲၣ်, ဘှီပာ်စၢၤဝံၤအီၤန့ၣ် 400 ဃာ်, ဒီး 500 အဒိၣ်အံၤန့ၣ်မ့ၢ်လၢပဘှီထီၣ်တသ့ဒံးဘၣ် တၢ်ခွဲးတၢ်ယာ်တအိၣ်အဃိန့ၣ်ဒီး ပဘှီဝံၤက့ၤတၢ်လိၣ်အဂၤသ့ၣ်တဖၣ်ဒီး ပဆံနံၣ်သူအစ့, အဃိဒီးတၢ်ကီတၢ်ခဲလၢတၢ်ဖံးတၢ်မၤအပူၤအီၤန့ၣ် တၢ်လဲၤခီဖျိအိၣ်ဒၣ်ဘၣ်ဂံၢ်ဂူာ်ကတိၤကိးဒၣ်ဒီးကျိၣ်စ့တၢ်ပၢၢ်ဆူလီၢ်ခီၣ်ခိၣ်, ဒီးအဝဲသ့ၣ်အတၢ်ဂ့ၢ်ဆၢထီၣ်ဆူ ခီဖျိဝဲၤကျိၤအတၢ်ဆၢထီၣ်အဝဲသ့ၣ်တဖၣ် ပဆၢထီၣ်ဆူကီၢ်ပၢဆှၢကမံးတံာ်န့ၣ် ဆူကမျၢၢ်န့ၣ် ပဘၣ်ဂံၢ်ဂူာ်ကတိၤတၢ်လၢကျိၣ်စ့အါမးလီၤ. အဃိဒီးတၢ်အံၤမ့ၢ် တၢ်ကီတၢ်ခဲတမံၤလၢ အခဲအံၤစိဒီးဆၢကတီၢ်တၢ်ဃံးတၢ်စ့ ထံကီၢ်တမူဘၣ်ဃ့ၢ်မှံဟးဖျိး အဆၢကတီၢ်န့ၣ် ပဃ့တၢ်မၤဘူၣ် ပထၢတၢ်မၤဘူၣ်အဃိန့ၣ် ပဘၣ်ကတိၤကျိၣ်စ့အခါနးမးလီၤ. ဘၣ်ဆၣ်ပှၤတနီၤထံၣ်ဝဲ တၢ်မၤဘူၣ်န့ၣ် ဟဲဒီးအကျိၤကွၢ်ဒၣ်ဝဲလီၤ. ပမ့ၢ်ဟ့ၣ်တၢ်မၤဘူၣ် ပဘၣ်ဆိၣ်ဂ့ၤလီၤ. ပသရၣ်ဒိၣ်မူဘၣ်ထူအဝဲဒၣ် ဟဲက့ၤဟ့ၣ်ဂံၢ်ဟ့ၣ်ဘါဝဲဒ်န့ၣ်ဒီး သရၣ်သမါတနီၤလၢ ပသူၣ်ဂ့ၢ်သးဂီၤလီၤပလိာ်လိာ်သးအီၤန့ၣ်ဒီး ပဆီၣ်ထွဲဟ့ၣ်ဂံၢ်ဟ့ၣ်ဘါလိာ်သးအဃိန့ၣ် ခဲအံၤ ပကီၢ်ဝဲၤလီၢ်လၢအိၣ်ပာ်စၢၤအံၤန့ၣ် ဘှီထီၣ်က့ၤဝံၤလံ. အဃိန့ၣ်ဒီး တၢ်လိၣ်အဂၤသ့ၣ်တဖၣ်လၢဝဲၤကျိၤကရၢ သူၣ်ထီၣ်ဘှီထီၣ်အိၣ်ဒံးအါမးဒံး အခဲအံၤ ပသရၣ်ဒိၣ်မူဘၣ်ထူမ့ၢ်သရၣ်သမါကရၢနဲၣ်ရွဲၣ် တၢ်သမါကြၢးနဲၣ်ဝဲအဟံၣ်န့ၣ် ပှၤဘီကိၣ်အံၤ 7 နံၣ်ဃာ်အံၤတဝံၤဒံးဘၣ်. အဃိန့ၣ်ဒီး မ့ၢ်လၢပဘၣ်ဦးစားပေးဝဲကျိၤအဂၤ မၤသကိးတၢ် လၢတၢ်သူၣ်ထီၣ်ဘှီထီၣ် တၢ်မၤဘူၣ်မၤတီၢ်လၢဝဲၤကျိၤ ကရၢကျိၤအဂီၢ်, ဒီးပှၤဘၣ်ကီဘၣ်ခဲအိၣ်ထီၣ်လၢထံဒိၣ်နိယွၤ အိၣ်ထီၣ်လၢဃ့ၢ်မှံဟးဖျိး, ဒီးတၢ်သ့ၣ်တဖၣ်အံၤအဃိန့ၣ်ဒီး ခဲအံၤပတၢ်သူၣ်ထီၣ်တၢ်န့ၣ် တဝံၤတကဲခဲလၢာ်ဒံးဘၣ်. လၢတၢ်ကဘီက့ၤကီၢ်ဝဲၤလီၢ်အသီ foundation ဝံၤဒီးကဘီထီၣ်ဆူညါ တၢ်သမါကြၢးအိၣ်ဟံၣ် မ့ၢ်ဒီး CSSDD ဝဲၤကျိၤအဟံၣ် ဒီး ခဲအံၤ လံာ်စီဆှံကၠိသရၣ်သရၣ်မုၣ်အိၣ်ဟံၣ်သ့ၣ်တဖၣ်အံၤန့ၣ် တၢ်တိာ်ပာ်အိၣ်ဝဲဒၣ်ပတဘီဘၣ်ဒံးဘၣ်, ဘၣ်ဘီဝံၤက့ၤခါဆူညါအိၣ်စ့ၢ်ကီးလီၤ. လၢတၢ်ကီတၢ်ခဲဒုးမ့ၢ်ဒၣ်လၢကရၢဝဲၤကျိၤသ့ၣ်တဖၣ် ဒ်မၤညီနုၢ်အသိး တၢ်ဟ့ၣ်ခိတၢ်စုဝဲၤကျိၤတၢ်ဖံးတၢ်မၤန့ၣ်ဒုး ပတစံးကတိၤဘၣ်ထဲန့ၣ်ဘၣ်. မ့ၢ်လၢပဘှီဒီးတၢ်သူၣ်ထီၣ်သ့ၣ်တဖၣ်ဒီး ခိတၢ်သ့ၣ်တဖၣ်အခိၣ်တီအါထီၣ်အါထီၣ်အဃိန့ၣ်ဒီး အဝဲအံၤဒုး ပဘၣ်ဂံၢ်ဂူာ်သကိးဒီး လၢတၢ်မၤဘၣ်လိာ်ဖိမံလၢ ကီၢ်ပသးကမံးတံာ်အပူၤ လၢကမၤဝံၤက့ၤတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်ဒီး ပဘၣ်တိာ်ပာ်သုးကျဲၤမၤအဂ့ၤကတၢၢ်လီၤဘၣ်နီၤ. အဃိအံၤဒီး ခဲအံၤဒုးတၢ်ကီတၢ်ခဲတခါန့ၣ် မ့ၢ်လၢထံဖိကီၢ်ဖိသ့ၣ်တဖၣ်တၢ်အိၣ်ဖှိၣ်တနီၤဘၣ်ဃ့ၢ်, ဒီးတၢ်အိၣ်ဖှိၣ်လၢအတူၢ်လိာ်တၢ်အီၤန့ၣ် ဘၣ်ဃ့ၢ်ကဒီး, အဃိန့ၣ် အခဲအံၤန့ၣ် တၢ်ဆၢကတီၢ်ဝဲအံၤလၢအခဲအံၤ ယမၤတၢ်အထၢဖိအဝံၤအမဲာ်ခံဖိအံၤန့ၣ် တၢ်အိၣ်ဖှိၣ်သၢဖုန့ၣ် ဘၣ်ပာ်တ့ၢ်သဝီဘၣ်ဃ့ၢ်လီၤ. မ့ၢ်ပှၤသ့ၣ်တဖၣ်လၢပှၤဃ့ၢ်အခါန့ၣ်တူၢ်လိာ်ပှၤ, အခဲအံၤဒၣ်ကယဲၢ်တူၢ်လိာ်ပာ်စၢၤဝဲအိၣ်, အဃိန့ၣ်ဒီးတၢ်ကီတၢ်ခဲသ့ၣ်တဖၣ်လၢ ဘၣ်သုးဘၣ်ကျဲၤလၢ ပှၤသုးလီၢ်သုးကျဲသ့ၣ်တဖၣ်အဂီၢ်အိၣ်ဝဲလီၤ. ဘၣ်ဆၣ်ဒီးယထံၣ်က့ၤ ကစၢ်ယွၤအတၢ်မၤစၢၤဘၣ်နီၤ. လၢတၢ်ကီတၢ်ခဲအပူၤန့ၣ် တၢ်မၤစၢၤအိၣ်ဝဲခီဖျိလၢ ပကီၢ်တကူၣ်သ့ၣ်တဖၣ် ကီၢ်ခိၣ်နၢ်သ့ၣ်တဖၣ် ကီၢ်ပသ့ၣ်မါမါခိၣ်နၢ် ကီၢ်ဟီကတၢ်ခိၣ်နၢ် အဝဲသ့ၣ်ဒုးပအိၣ်ဘူးအိၣ်တံၢ်ဖဲဒီးအဝဲသ့ၣ်မၤစၢၤပှၤ, ဒီးတၢ်လၢယသးပ့ၤနီၣ်တသ့အီၤန့ၣ် ပတၢ်ကီတၢ်ခဲအိၣ်ဆၢကတီၢ်န့ၣ် ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီဘၣ်နီၤ. ဖဲထံဒိၣ်နိယၤ 15 16 န့ၣ် ပှၤလၢအဟဲဆီၣ်ထွဲမၤစၢၤပှၤန့ၣ် ကီၢ်သ့ၣ်တဖၣ်အကျါပှၤဟဲန့ၣ် ပှၤဟဲဒုးခဲလၢာ် ဟဲတတုၤဘၣ်ဆၣ်ဒီး အဝဲသ့ၣ်အတၢ်မၤဘူၣ်ခီဖျိလၢ Christian န့ၣ် ပမၤန့ၣ် ဘၣ်ဆၣ်ပှၤဟဲတုၤအိၣ်သကိးဖဲန့ၣ်က ကီၢ်တီအူသၢဘ့ၣ် ဟဲဝဲကီၢ်နၣ်ရံၣ်သၢဂၤ, လဲၤပူၤကွံာ်ဟီၣ်ခိၣ် 10 ဂၤအံၤ အိၣ်တ့ၢ်ဒၣ်တဂၤလီၤ. အဝဲသ့ၣ်ဟဲဒီးဆီၣ်ထွဲမၤစၢၤပှၤ အဃိန့ၣ်ဒီး တၢ်ကီတၢ်ခဲလၢကီၢ်တၢ်ဖံးတၢ်မၤအပူၤ ဖဲတၢ်ဂ့ၢ်အိၣ်ထီၣ်လၢလီၢ်ကဝီၤဂံၢ်ထံး ထံဖိကီၢ်ဖိတၢ်ကီတၢ်ခဲလၢထံဒိၣ်နိယွၤ အဝဲသ့ၣ်ဟဲမၤသကိးတၢ်ဒီးပှၤ အခဲအံၤတၢ်သုးလီၢ်သုးကျဲ ပကီၢ်သ့ၣ်တဖၣ်လၢဖဲမုၢ်ကယဲၢ်ယဲၢ်ထီၣ်ခိၣ်နၢ်သ့ၣ်တဖၣ် ဟဲလၢအကစၢ်ဟဲဟ့ၣ် ပှၤဟဲတိစၢၤမၤစၢၤပှၤ အဝဲအံၤဒုးဒီးပပၢပဆှၢဒၣ်တၢ်ဒီးမ့ၢ်တၢ်ကီတၢ်ခဲလၢပဂီၢ်လၢပတၢ်တလၢတလီၢ်အပူၤန့ၣ် ကစၢ်ယွၤထံၣ်ဝဲဒၣ် ကစၢ်ယွၤထိးဘၣ်ခိၣ်နၢ်သ့ၣ်တဖၣ်သူၣ်သး လၢဟဲမၤသကိးတၢ်လီၤ. အဝဲအံၤဒုးဒီးလၢ generally လၢဘၣ်ထွဲဒီး ယမၤတ့ၢ်တၢ်လၢအနံၣ် 20 ဘၢၣ်ဂီၤအပူၤဘၣ်နီၤ လၢဘၣ်ထွဲဒီးတၢ်သးခုကစီၣ်အတၢ်မၤအီၤန့ၣ် ဒ်ဘၣ်တဲအီၤန့ၣ်ဒီး တၢ်သးခုကစီၣ်တၢ်မၤအီၤ ယသးနုာ်လီၤန့ၣ်ဒီး မ့ၢ်ဒၣ်တၢ်သးခုကစီၣ်ဒီး mission ဝဲၤကျိၤလီၤ. ယမၤတၢ်မၢခိၣ်လီၤ. ဒီးအမၤတယာ်ဖိအီၤန့ၣ် ယကဲတၢ်မၢခိၣ်သီသီဒီး ယဘၣ်မၤတၢ်ယတသ့ၣ်ညါဘၣ်. တၢ်ဟံးစုနဲၣ်ကျဲဒီး တၢ်ဖံးတၢ်မၤဂ့ၢ်ဝီ မူဒါသ့ၣ်တဖၣ်ဒ်လဲၣ် ယတနၢ်ပၢၢ်ခဲလၢာ်ဘၣ်. ဖဲပှၤမၤတ့ၢ်ဒီးပသ့ၣ်ညါပထံၣ်ဒီးပပလၢၢ်ဒီးပဘၣ်မၤ အဝဲန့ၣ်ဒီးဖဲန့ၣ်အခါ ကီၢ်နၣ်ရံၣ်သရၣ်ဒိၣ်အီၤထိန့ၣ် လၢယကဲတၢ်မၢခိၣ်သီသီ, ဒီးယကဲသီသီ ယသးဆူၣ်ယဲၢ်ဒီးမၤတၢ်တခါတခါတခါ campaign တၢ်လဲၤတၢ်က့ၤ တၢ်မၤလိဧါ, ဒီးတၢ်မၤအါထီၣ်စ့လၢတၢ်မၢဖိအဂီၢ်ဧါ, ယဟးတဲတခါတခါဒီး ဖဲန့ၣ်န့ၣ် သရၣ်ဒိၣ်အီၤထိန့ၣ် ယသးပ့ၤနီၣ်တသ့ဘၣ်. အဝဲ ယတဲလၢမၤပံလူၣ်န့ၣ် ပကပာ်လီၤတၢ်မၢဖိလီၤ. ဖဲန့ၣ်အခါ joint mission အီၤန့ၣ် နုာ်လီၤအနံၣ်န့ၣ် တကတၢၢ်ဒံးဘၣ်. ကီၢ်ပသံၣ်မၠးမၠး ဟဲမၤသကိးတၢ်ဒီးပှၤ ဖါတံၢ်သးဒိၣ်အဘၢၣ်ဖီဝ့ၢ် ဖါတံၢ်ဝဲသ့ၣ်တဖၣ် အဝဲသ့ၣ်မၤသကိးတၢ်အဆၢကတီၢ် joint mission လၢပကိးယမၤတၢ်သးခုကစီၣ်မၤတ့ၢ်ဝဲ, ဒီးဖဲန့ၣ်အဆၢကတီၢ်လၢမၤတ့ၢ်ဝဲအကျါန့ၣ် အဝဲသ့ၣ်မၤ တၢ်သးခုကစီၣ် 96 97 ဒီး ပလၢ 2006 နံၣ် ယမၤတၢ်အဆၢကတီၢ်န့ၣ်ဒုးဒီး အဝဲသ့ၣ် အိၣ်ကတီၢ်ဝဲအတၢ် joint mission ဖဲန့ၣ်လီၤ. 2006 နံၣ်န့ၣ်ဒုးဒီး ပသံၣ်မၠးမၠးကီၢ်နၣ်ရံၣ်မ့ၢ်ဒၣ် ဖုသရၣ်ဒိၣ်အဘၢၣ်ဖီဝ့ၢ်ဒံးလီၤ. အဝဲဒုးဆီၣ်ထွဲပှၤတုၤ 2006 နံၣ် ဒီးပမၤသကိးဘၣ်အဆၢကတီၢ် လၢယမဲာ်ညါ သရၣ်ဒိၣ်အီၤထိန့ၣ် အဝဲကဲနၣ်ရံၣ်အဆၢကတီၢ်န့ၣ်ဒီး ပသံၣ်မၠးမၠး joint mission နုာ်လီၤအဃိ ပမၤန့ၢ်ဘၣ် တၢ်သူၣ်ထီၣ်ဒီးဟီၣ်ခိၣ်လီၢ်တခါလၢပီၣ်ခီ, အဝဲန့ၣ်ဒီးခဲအံၤပကိးဒၣ်လၢ ပီၣ်ခီခရံာ်ယ့ၣ်တၢ်လီၤ. ခရံာ်ဖိလီၢ်ကသးဝ့ၢ်ပီၣ်ခီ ဘၣ်ဆၣ်ဒ်အမ့ၢ်ပကီၢ် လၢထးခီတကပၤန့ၣ် အဝဲလီၢ်တခါ ပမ့ၢ်လဲၤကစၢၢ်ခိၣ်လဲၤအိၣ်ဝံၤအိၣ်သါလဲၤမံဖဲန့ၣ် campaign မ့ၢ်ဟဲလၢ Christian ပာ်ဘၣ်ယၤဖး ပလဲၤမံအိၣ်ဆိးဖဲန့ၣ် အိၣ်ကဒုဖဲန့ၣ် အဝဲအံၤန့ၣ် ကီၢ်ပသံၣ်မီမး ဆီၣ်ထွဲမၤစၢၤတ့ၢ်ပှၤ လၢတၢ်သူၣ်ထီၣ်ဝဲအံၤန့ၣ် ဖဲန့ၣ်အခါ အပှ့ၤကလံၤန့ၣ်အိၣ်ဒၣ် 17 ကလီၢ်လီၤ. ဟံၣ်အီဆီၣ်န့ၣ် အဆီၣ်ဖးလဲၢ်ဖိ အထီဒုထီမး အဒီၣ်ဃီဒု ထူၣ်တစဲးဖိ သနာ်က့န့ၣ် ဟံၣ်န့ၣ် ခဲအံၤန့ၣ် ကျဲၤဝဲဂ့ၤဝဲ သုးမီၤပျ့ၤတီၤ အိၣ်ပာ်ကါဖိဘၣ်နီၤ. အဝဲန့ၣ်ဖဲန့ၣ်အခါ 17 ကလီၢ်လီၤ. အခဲအံၤန့ၣ် ကအိၣ်လၢအကလီၢ်အကယၤလၢအကယၤအံၤ အဝဲအံၤဒီး ယမၤတၢ်အဆၢကတီၢ်အမတ်တယၤလၢ ပမၤသကိးတ့ၢ်ဘၣ်တၢ်ဒီး ကီၢ်ပသံၣ်မီမး ဒီးကီၢ်ပသံၣ်မီမးဟဲမၤအဆိကတၢၢ်န့ၣ်ဒီး ယဲ လၢယမဲာ်ညါတစဲးပှၤမၤတ့ၢ်ဒီး ယဲချုးန့ၢ်အီၤန့ၣ် Joint Mission ဖိ ယမၤသီသီတၢ်မၢခိၣ်ဒီးကီၢ်နဲၣ်ရွဲၣ်န့ၣ် အဝဲသ့ၣ်သူၣ်ထီၣ်န့ၢ်ပှၤတၢ်ဘါယွၤသရိာ်လၢ ဖးခိကဝီၤ ပကိယိမးကစၢၢ်ခိၣ်န့ၣ် လၢ ချောင်းဘုရား ထံမူထၣ် လၢသဝီပှၤကိးလၢလ့ပိာ် အဝဲန့ၣ်န့ၣ် တၢ်အိၣ်ဖှိၣ် မၤသကိးတၢ်သ့ၣ်တဖၣ်န့ၣ် ဟဲဘီလၢအကစၢ်လီၤ. တၢ်အိၣ်ဖှိၣ်သရၣ်ဟဲဘီလၢအကစၢ်လီၤ. ဒ်သိး ချောင်းဘုရားန့ၣ်ဒီး လၢပသံၣ်မီမးကရၢကၠံကဝီၤ သရၣ်ဒိၣ်ဝီတၢ်လါဒိ ဟဲလၢအကစၢ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဟဲဘီန့ၢ်ပှၤတၢ်ဘါသရိာ် လၢ ပကိးလၢလ့ပိာ် လၢအမ့ၢ်ထံမူထၣ်အီၤန့ၣ် အဝဲန့ၣ် ကိၣ်မ့ၢ်ဒီး ဟံၣ်လူၤဖံးပှၤတၢ်အိၣ်ဖှိၣ်သ့ၣ်တဖၣ် ဟဲလၢ တၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ် ဟဲလၢအကစၢ် ဟဲဘီန့ၢ်ပှၤ ဟ့ၣ်လီၤအသး အဃိန့ၣ်ဒီး ယမၤတၢ်အဆၢကတီၢ်လၢ ယကဲတၢ်မၢခိၣ်နဲၣ်ရွဲၣ်သီသီန့ၣ် ယထံၣ်ဘၣ်လၢ Joint Mission မၤသကိးဘၣ်လၢ 4 နံၣ်ယဲၢ်နံၣ်အတီၢ်ပူၤန့ၣ် အဝဲသ့ၣ်အတၢ်ဖံးတၢ်မၤအသုသးဝဲထံၣ်ဘၣ် ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်မၤ Joint Mission အဆၢကတီၢ်လၢပှၤဟဲမၤသကိးတၢ်အကျါန့ၣ်ဒီး သရၣ်ဒိၣ် Newton လၢညါရၣ်ဒိၣ်သရၣ် Newton လီၤ. ခဲအံၤကဲလီၤသရၣ် Newton အဝဲကဲထီၣ်ဘၣ်ဂံၢ်ထၣ်တၢ်အိၣ်ဖှိၣ်သရၣ်ဒီး 2001 န့ၣ် ပသူၣ်ထီၣ်ဘၣ်တၢ်အိၣ်ဖှိၣ်တဖုလၢဂံၢ်ထၣ် လၢ Joint Mission အစိၤအဆၢကတီၢ်လီၤ. ဖဲန့ၣ်အခါန့ၣ်ဒီး ပသံၣ်မီမးအခၢၣ်စးသရၣ် ယွၤဂဲၤကၠီဟဲဝဲ လၢတၢ်ဒုးအိၣ်ထီၣ်တၢ်အိၣ်ဖှိၣ်အသီတဘျီညါအံၤန့ၣ်လီၤ. ဒီးပကွၢ်က့ၤဒီး လၢ 2001 တုၤ 2004 န့ၣ်ဒုဒီး ယမၤသကိးဘၣ်တၢ်လၢတၢ်မၢခိၣ်အလီၢ် ကီၢ်နဲၣ်ရွဲၣ်အဆၢကတီၢ်န့ၣ် ကီၢ်ပသံၣ်မီမး သုးကျဲၤန့ၢ်ပှၤတၢ်မၢဖိသ့ၣ်တဖၣ် ဒီးဟဲဟ့ၣ်လီၤသးဖဲန့ၣ်အဃိ တၢ်အိၣ်ဖှိၣ်ကဲထီၣ် ဒီးတၢ်ဘါသရိာ်တဖၣ်ကဲထီၣ် ပမၤန့ၢ်မး လီၢ်ခၢၣ်သးလၢဝ့ၢ်ပီၣ်ခီ တၢ်သ့ၣ်တဖၣ်အံၤန့ၣ် ဖဲယမၤတၢ်အဆၢကတီၢ်န့ၣ် ယထံၣ်ဘၣ်က့ၤ ပှၤမၤသကိးတၢ် ဒီးအဝဲသ့ၣ်တၢ်ဟ့ၣ်လီၤသး ဒီးအသုးအသၣ်သ့ၣ်တဖၣ်လၢအိၣ်ထီၣ်လၢတၢ်သးခုကစီၣ်တကပၤလီၤ. လၢကီၢ်တကပၤအီၤဒ်ယတဲတ့ၢ်လံအသိးလီၤ. အဆိခါန့ၣ်ဒီးအိၣ်ဒၣ် ခးတၢ်တၢ်သးခုကစီၣ် ပိာ်မုၣ်ကရၢကျဲးစၢးကရၢန့ၣ်လီၤ. ဘၣ်ဆၣ်ဒီးလၢယမၤတၢ် ယနုာ်လီၤတၢ်မၢခိၣ်နဲၣ်ရွဲၣ်ဒီးတုၤခဲအံၤန့ၣ် ဒုဒီးဝဲၤကျိၤအိၣ်ဒီးဃိးခါလံ, လံာ်စီဆှံကၠိအိၣ်ထီၣ်လံ, ဒီးပမၤသကိးတၢ် ဒုတၢ်ကီတၢ်ခဲအိၣ်ဒီးအတၢ်ဂံၢ်ဘၣ်သ့ၣ်တဖၣ်အါမးလီၤ. ဘၣ်ဆၣ်ဒီးပထံၣ်လၢ ပှၤမၤသကိးတၢ်သ့ၣ်တဖၣ်အံၤန့ၣ်ဒီး ဝဲသ့ၣ် ဂဲၤပျုၢ်ဂဲၤဆးကျဲးစၢးဝဲအဂ့ၤကတၢၢ်လီၤ. တၢ်ကီတၢ်ခဲဒုအိၣ်လီၤ. တၢ်သးခုကစီၣ်အပူၤန့ၣ် တၢ်ကတိၤအါစှၤအိၣ်လီၤ. တၢ်ဂံၢ်ဘၣ်ကတိၤလိာ်သးအိၣ်လီၤ. တၢ်ပာ်ဒ့ၣ်ပာ်ကမၣ်အိၣ်လီၤ. ဘၣ်ဆၣ်ယဲယပာ်ယမီထိၣ်တခါလီၤ. နၢ်ပၢၢ်ပှၤကိးဂၤ, လူတိုင်းကိုနားလည်ပါ. အဃိန့ၣ်ဒီး မ့ၢ်လၢယပာ်ယသးဒ်န့ၣ် ဒီးယလဲၤခီဖျိအဃိန့ၣ် ယသ့ၣ်ညါလၢ ဘူးကလီၤဃံၤကလီၤဃံၤဘၣ်ဆၣ် ကစၢ်ယွၤဟ့ၣ်အတၢ်ဂံၢ်တၢ်ဘါလၢ ယဂဲၤဆၢထၢၣ်ဒ်လံာ်စီဆှံတဲဝဲအသိးလီၤ. ကဂဲၤဆၢထၢၣ်က့ၤနွံဘျီ, ယဘၣ်ဂဲၤဆၢထၢၣ်အဘျီဘျီလီၤဘၣ်နီၤ. ဘၣ်နာ်က့န့ၣ်ဒီး ဂဲၤဆၢထၢၣ်က့ၤ ဒီးမၤက့ၤတၢ်န့ၢ်ဂံၢ်ဘါန့ၢ် ဒီးယစံးဘျုးက့ၤ ပှၤလၢအိၣ်ခိးကွဲမၤသကိးတၢ်အဂ့ၤကတၢၢ်လၢကီၢ်တၢ်သးခုကစီၣ်တၢ်ဖံးတၢ်မၤအံၤန့ၣ်လီၤ. တၢ်ဘျုး.